လၢအဂ့ၤ ဒီပုၢ်ဝဲၢ်ကညီဖိကိးဒံကိးဂၤဒဲး, ယခိၣ်ယနၢ်ယတံၤသကိး, ဖိဒိၣ်ကၢ်လံၤ ကိးဒံကိးဂၤဒဲး လၢပိာ်ထွဲယၤလၢတၢ်ကစီၣ် ဒီးတၢ်ပဲာ်ထံနီၤဖး, တၢ်ကစီၣ်တခါအံၤန့ၣ် နီၢ်ကီၢ်န့ၣ် အဟူထီၣ်သါလီၤဝဲဒၣ်ဖးယံာ်လံ နာ်က့ ไทยรัฐทีวี ဟဲပာ်ဖျါထီၣ်ဝဲတနံၤညါ, ဘၣ်မတၤဒ်လဲၣ် အဆၢကတီၢ်န့ၣ် ကပဲာ်ထံနီၤဖးခဲကီၢ်နီၤ, လၢအပူၤကွံာ်န့ၣ် အဝဲဒၣ်ဘၣ်တၢ် စံၣ်ညီၣ်ဝဲအီၤတစဲးတမှဲးလၢကီၢ်ကၠီၣ်တဲၣ်အပဒိၣ်ဒီးအပကီၢ်သ့ၣ်တဖၣ် ဘၣ်ဆၣ်သနာ်က့ တၢ်ကစီၣ် ไทยรัฐทีวี ဟဲပာ်ဖျါထီၣ်ဝဲဒၣ် ပကတဲမး တဘျီညါအံၤန့ၣ် ကွဲးလီၤဝဲဒၣ် ပံးကွံာ် တၢ်မူးတၢ်ရၢ် အနံၣ် 20 ယိၤမုၣ်တဂၤအတၢ်သံ ကွဲးနီၣ်ဆါဝဲ လၢကီၢ် England နီၤ, England ကီၢ်န့ၣ် အဝဲဒၣ်ခူၣ်လီၤဝဲဒၣ် ယိၤမုၣ်တဂၤန့ၣ်ဒီးတဲဝဲဒၣ်လၢ ပိာ်မုၣ် ကစၢၢ်ခိၣ်မုၣ်တဂၤ ကွဲးလီၤဝဲဒ်န့ၣ်လီၤ. ဒီးဘၣ်မတၤဒ်လၢတၢ်ဂ့ၢ်တၢ်ကျိၤလၢဘၣ်ဟဲပာ်ဖျါထီၣ်သးခါအံၤလဲၣ်န့ၣ် စးထီၣ်ဝဲသးလၢပှၤအမံၤလၢ David တဂၤ အမ့ၢ်ဝဲပှၤမၤဝဲဒၣ် ပကိးမးမုၢ်ကျိၤဝဲၤကွာ်နီၤ ဟဲဝဲဒၣ်လၢကီၢ်ကၠီၣ်တဲၣ်ပူၤ ဒီးဟဲထံၣ်လီၤဝဲသးဒီးယိၤမုၣ်တဂၤ ထံၣ်လီၤဝဲသးဒီးယိၤမုၣ်တဂၤ, ဒီးဘၣ်ထွဲဘၣ်ဃးလိာ်သးဒီးထီၣ်ပှၢ်ဝဲဒီးအိၣ်ဒီးအဖိ, ဝံၤဘျီဒီးက့ၤကိးဝဲဒၣ်လၢ England န့ၣ်လီၤ. မ့မ့ၢ်လၢအတၢ်သွၣ်ခိၣ်န့ၣ် ပှၤကွဲးလီၤဝဲဒၣ်လၢ The Lady of the Hill နီၤ, ဒ်သိးလၢ အတၢ်သွၣ်ခိၣ် အတၢ်မၤနီၣ်မၤဃါနီၤ, အနံၣ် 20, အနံၣ် 20 န့ၣ် တၢ်မ့ၢ်တၢ်တီဖျါထီၣ်က့ၤဝဲလၢမုၢ်မဆါတနံၤညါအံၤ, ဒီးပှၤမၤတၢ်ကမၣ်လၢအမံၤဝဲဒၣ်လၢ David တဂၤ လၢအမ့ၢ်ပှၤ England ပိာ်ခွါတဂၤန့ၣ် ဘၣ်တၢ်ဖီၣ်န့ၣ်လီၤ. အမၤသံအမါ ပကတဲမးလိၤလိၤနီၤ, ပှၤယိၤမုၣ်တဂၤန့ၣ် မံၤဝဲဒၣ်လၢ လမ်ဒူဝဲနီၤ စံးကၣ်ယါ ဒီးဘၣ်တၢ်မၤသံအီၤလၢကီၢ် England လၢထံကျိနံၤအကပၤ, ဖဲအဆၢကတီၢ်ဖဲန့ၣ်န့ၣ် ဃီဒုးတဖျါထီၣ်ဒံးဘၣ် ခါခါန့ၣ်ဖျါထီၣ်ဝဲ လၢတၢ်အ့ၣ်လိာ်ကျါလိာ်အသး ဒီးအဝၤန့ၣ် လဲၤကိးလၢထံကျိနံၤ ဒ်သိးကမၤသံအီၤ ဒီးပာ်လီၤမၢ်ကွံာ်အတၢ်သံန့ၣ်လီၤ. အဝဲဒၣ်အံၤ ပဆိကမိၣ်လၢ အမ့ၢ်တၢ်ဂ့ၢ်တၢ်ကျိၤယိယိ မ့ၢ်ဝဲဒၣ် ကီၢ် England အဲၣ်ဒိး ဒုးကွၢ်ဝဲဒၣ်ကီၢ်ကၠီၣ်တဲၣ်လၢမဲာ်ထံကလၤတဘ့ၣ်မ့ၢ်နီၤ, လၢမဲာ်ထံကလၤတဘ့ၣ် ဒ်န့ၣ် ယဲဒၣ်န့ၣ် ယပဲာ်ထံနီၤဖးဒ်န့ၣ်, ကလဲၣ်ကလီဒီး ဒီပုၢ်ဝဲၢ်ဆိကမိၣ်ကဒါက့ၤသ့လီၤနီၤ. အသံဝဲဒၣ်လၢစံးက့းနီၤ ဘိးဒၣ်နံၣ် 2547 ဝံၤဘျီန့ၣ် အဝၤလၢအမ့ၢ် David န့ၣ် ဟဲက့ၤကဒါလၢကီၢ်ကၠီၣ်တဲၣ်ပူၤဒီး ဘၣ်တၢ်ဖီၣ်အီၤဖဲ တနံၣ်ညါအံၤ 23 သီ January ဟဲက့ၤအိၣ်ကဒါဖးယံာ်ဖးယီၤလီၤ. အဝဲဒၣ်န့ၣ် အိၣ်လၢအပူၤကွံာ်န့ၣ် အိၣ်ဝဲမုာ်မုာ်ခုၣ်ခုၣ်ဟဲက့ၤဒီး အဲၣ်ကဒါဒီးအမါလၢအသီတဂၤ, အဲၣ်ကဒါဒီးယိၤမုၣ်တဂၤက့ၤ, ဒီးက့ၤမၤဝဲမုၢ်ကျိၤဝဲၤကွာ်ဖဲလၢ ဖူက့း အတၢ်လီၢ်တၢ်ကျဲ, ဒီးအဝဲဒၣ်န့ၣ် မ့ၢ်မတၤတဂၤလဲၣ် အပျဲၢ်အိၣ်ဒီဒူၣ်လီၤ တၢ်လၢ David န့ၣ် အပျဲၢ်လၢသိၣ်လိဝဲဒၣ် ကီၤလၤဝါကျိာ်ဖဲ ဟီၣ်ကဝီၤဖဲကီၢ်ရ့ၣ်အူဒီထါနံၤန့ၣ် အိၣ်ဒီဒူၣ်မၤလိဝဲဒၣ် English အ language လၢ David မ့ၢ်ဝဲဒၣ်သရၣ်တဂၤ, ဒီးတၢ်ကစီၣ်န့ၣ်ကွဲးလီၤဝဲဒၣ်အနံၣ် 20 နာ်က့ တနီၤကးဒံးဘၣ် တစဲးခံဘၣ်မး မ့ၢ်လၢကညီကျိာ်န့ၣ် ဒီးပကီၢ်န့ၣ်လၢ အမါတၢ်သံန့ၣ် ပကီၢ်သမံသမိးဒီး အဝဲဒၣ်သမၢဝဲတမ့ၢ်ယၤဘၣ် ယတသ့ၣ်ညါဘၣ် ယၤန့ၣ်မ့ၢ်နီၤ, တသ့ၣ်ညါဘၣ် ပှၤတဂၤအတၢ်သံန့ၣ် ယတပိာ်ခံဘၣ် ယထံၣ်ထွဲကွၢ်ထွဲဘၣ် ထံၣ်ထွဲပိာ်ထွဲဘၣ် လၢအပူၤကွံာ်ကဒီး အလါ 10 အပူၤကွံာ်နီၤ ပကတဲမးလၢမဟိတနံၣ်န့ၣ် ပကီၢ်လၢ England န့ၣ် အဝဲဒၣ် အဝဲဆဲးကျိးဒီးပကီၢ်လၢ ကီၢ်ကၠီၣ်တဲၣ်ပူၤ ဘၣ်ဃးလၢတီမီပှၤဟဲနုာ်ဃီၤ လၢထံဂၤကီၢ်ဂၤဟဲနုာ်ဃီန့ၣ် အဝဲဒၣ်ပာ်ပတုာ်ဝဲဒၣ် David အဝံသး, တဟ့ၣ်ဝဲတၢ်ခွဲးတၢ်ယာ်လၢကအိၣ်လၢကီၢ်ကၠီၣ်တဲၣ်ဘၣ်. ဖဲန့ၣ်အခါန့ၣ် တၢ်ပြူထီၣ်သးတဘျီလံ ဒီးတဘျီညါအံၤန့ၣ် တၢ်ပြူထီၣ်ကဒါဝဲအသးလၢတလါညါတီၢ်ပူၤ လၢနံၣ်ထီၣ်သီအလါတလါညါတီၢ်ပူၤ အဃိသတးန့ၣ် ပိာ်မုၣ်တဂၤလၢအမံၤလၢ လမ်ဒူဝၢတဂၤအတၢ်သံန့ၣ် ဘၣ်တၢ်ထုးဖျါထီၣ်အီၤဒီး ပၢၤကီၢ်လၢအင်္ဂလန်ထံၣ်ဝဲဒၣ်လၢအဝဲမ့ၢ်ပှၤလၢအဘၣ်ထွဲဘၣ်ဃးဒီးအမါ ဒီးမ့ၢ်ပှၤလၢအမၤသံအမါ ဒီးမ့ၢ်ပှၤလၢသူဝဲတၢ်ဆူၣ်စုဆူၣ်ခီၣ်တကးမၤဒၢၣ်ဝဲဒၣ်အမါတလီၢ်လီၢ် တကးဒံးဘၣ် ဖဲလၢအလဲၤမၤတၢ်လၢ ဖူက့းန့ၣ် အဝဲဟဲဝဲဒၣ်လၢမုၢ်ကျိၤဝဲၤကွာ်အဝံသး, ပှၤဟဲမၤမုၢ်ကျိၤဝဲၤကွာ်ဝံသးနီၤ, ဒီးမၤဒၢၣ်ဝဲကသံၣ်သရၣ်မုၣ်တဂၤ အတၢ်အုၣ်သးန့ၣ် ဖျါထီၣ်ဝဲတဆီဝံၤတဆီ ဒီးဘၣ်တၢ်ပာ်ပနီၣ်လၢကီၢ်ကၠီၣ်တဲၣ်ပူၤလၢအမ့ၢ်ဝဲဒၣ် mafia တဂၤလၢအ control ဝဲမုၢ်ကျိၤဝဲၤကွာ်တဘျုးကပၤ လၢဘၣ်ဃးလၢပှၤလၢထံချၢကီၢ်ချၢ ကဟဲမၤမုၢ်ကျိၤဝဲၤကွာ်လၢကီၢ်ကၠီၣ်တဲၣ်အပူၤန့ၣ်လီၤ. ဒီးတခါကဒီး လၢတၢ်ကစီၣ်တခါအ comment အပူၤန့ၣ် စံးဝဲဒၣ်ဒ်အံၤ, နီၢ်ကီၢ်ကီၢ်ကၠီၣ်တဲၣ်အပၢၤကီၢ်လၢဘၣ်ဃးလၢသမံသမိး ပှၤလၢဟဲနုာ်ဃီၤ ထံဆၢကီၢ်ဆၢအပၢၤကီၢ်သ့ၣ်တဖၣ်န့ၣ် ကြၢးဘၣ်မးလၢအဝဲဒၣ်ကမၤလိသ့မၤသးလၢကီၤလၤဝါကျိာ်က့ လၢအင်္ဂလန်ကျိာ်က့နီၤ, တမ့ၢ်လၢ အနၢ်တပၢၢ်ဘၣ်ဒီး ပှၤဘၣ်ကဲန့ၢ်ဝဲတၢ်ကျိာ်ထံ နီၢ်ကီၢ်ခီဒုး နုာ်လီၤတၢ်မၤတမီၢ်န့ၣ် ပၢၤကီၢ်ခိၣ်တမီၢ်န့ၣ် ကြၢးဘၣ်လၢကသူဝဲဒၣ် အင်္ဂလိပ်ကျိာ် သ့ဝဲဒၣ်လီၤတံၢ်လီၤဆဲးစ့ၢ်ကီး, မ့ၢ်တသ့ဘျဲးဘျဲးဘျီဘျီဘၣ်ဒီး ပတဲဒ်လဲၣ်နီၤ, ကတိၤသကိးတၢ်ကဘၣ်သ့ဝဲ, အဝဲန့ၣ်မ့ၢ်တၢ်ကစီၣ်သန့လၢ Thairath TV ပာ်ဖျါထီၣ်ဝဲဒၣ်ဒ်န့ၣ်, ဒီးတမံၤကဒီးန့ၣ် အမါအသီတဂၤဖဲတၢ်လဲၤဖီၣ်အီၤဆၢကတီၢ်န့ၣ် အဝဲဒၣ်ဘၣ်ကဲန့ၢ်ဝဲပှၤကျိာ်ထံတၢ်လၢယိၤအပၢၤကီၢ်နီၤ. အဃိသတးန့ၣ် တၢ်ကစီၣ်သန့အပှၤလၢအ comment သ့ၣ်တဖၣ်န့ၣ် တဲဝဲဒၣ်ကြၢးဘၣ်လၢပၢၤကီၢ် တီမီအပတီၢ်တမီၢ်န့ၣ်န့ၣ် ကြၢးလၢအကအိၣ်ဒီးတၢ်နူၤပၢၢ်နၢ်ဘှါလၢ ကျိာ်တကျိာ်လၢပှၤသူဝဲလၢဟီၣ်ခိၣ်ဒီဘ့ၣ်ညါ ကြၢးဘၣ်လၢအသ့ဝဲဒၣ်န့ၣ်လီၤ. OK နီၤ, မုၢ်မဆါတနံၤပှၤဖီၣ်ချုးလံ, နာ်က့အဝဲဒၣ်သမၢဝဲဒၣ်လၢ တမ့ၢ်သးမၤဘၣ်. ဒီးမ့မ့ၢ်လၢ လမ်ဒူဝါ ယိၤမုၣ်တဂၤ လၢအအိၣ်လၢကီၢ်ရ့ၣ် အူဒီထါနံအမိၢ်န့ၣ် တဲဝဲဒၣ်သးသးမုာ်လံ. တုၤလၢသးသ့ၣ်ညါသးဖိမုၣ်လီၤမၢ်ဝဲဒၣ်အနံၣ်ထီၣ်ဘးလၢ 20 လံ. တထံၣ်ညါသးသးမုာ်လၢသးသ့ၣ်ညါလၢအဝဲဒၣ်သံဝဲလံ. ဒီးသးတပျၢ်န့ၢ်ဝဲဒၣ် David အတၢ်ကမၣ်ဘၣ်, ဒီးသးတလိၣ်ဘၣ်စၢလိာ်တၢ်နီတမံၤဘၣ်. ပကတဲမးလၢတၢ်တဲအလၢာ်, သနာ်က့ဒုး အဝဲဘၣ်တၢ်ဖီၣ်လၢကီၢ်ကၠီၣ်တဲၣ်အပၢၤကီၢ်ဒီးက့ၤဆှၢအီၤ ကဘၣ်ဆှၢအီၤက့ၤဝဲပကိးမးလၢ ผู้ร้ายข้ามแดน ပှၤအၢပှၤသီလၢအမၤသံ ပှၤပိာ်မုၣ်တဂၤလၢအင်္ဂလန် ဒီးဟဲဃ့ကဒါလၢယိၤကီၢ်ဒီးအိၣ်ဝဲမုာ်မုာ်ခုၣ်ခုၣ်ဒ်သိးလၢတၢ်တကဲထီၣ်သးနီတမံၤဘၣ်. ခဲခဲအံၤန့ၣ်နီၤ ပၢၤကီၢ်လၢအင်္ဂလန် အဝဲဒၣ်ဆဲးကျိးဒီးပၢၤကီၢ်လၢကီၢ်ကၠီၣ်တဲၣ် မၢအသုးသုးဝဲတၢ် တၢ်ဂ့ၢ်တခါအံၤန့ၣ် ဒုးလီၣ်ဖျါထီၣ်မးပှၤလၢ DSI အတၢ်မၤလၢအမ့ၢ်အတီ ဒီးဃုသုးဝဲတဘျီဃီဃီန့ၣ် ဒီးဖီၣ်န့ၢ်က့ၤဝဲ David ဒီး David န့ၣ် ဘၣ်တၢ်ဆှၢကဒါက့ၤအီၤ က့ၤတူၢ်တၢ်ကမၣ် က့ၤတူၢ်ဝဲဒၣ်တၢ်စံၣ်ညီၣ်လၢအကစၢ်ထံအကစၢ်ကီၢ်ဒၣ်ဝဲန့ၣ်လီၤ. အဝဲပာ်ဖျါထီၣ်ဝဲဒၣ် ထံကီၢ်လၢအလဲၤထီၣ်လဲၤထီ အအိၣ်ဒီးလိၣ်ဒီးပာ်စ့ၢ်ကီး ဒီးအအိၣ်ဒီးအ Prime Minister စ့ၢ်ကီး ဒီးသူအီၤဝဲထံကီၢ်အတၢ်ဘျၢလၢတဲာ်တဲာ်ဖျုးဖျုး ဃုသ့ၣ်ညါတၢ်နီၢ်ကီၢ်န့ၣ်လီၤ. OK, အဝဲဒၣ်အံၤန့ၣ် မ့ၢ်တၢ်ကစီၣ်အတၢ်ထုးဖျါပာ်ဖျါထီၣ်တခါ မ့ၢ်အကဘၣ်ဃးဒီး ကီၢ်ကၠီၣ်တဲၣ်အပှၤလၢအအဲၣ်တၢ်ထံသီတုၤသီဧါ, ကကဲထီၣ်သးသ့ဘၣ်ဆၣ်သနာ်က့ တၢ်လၢတၢ်ကစီၣ်ပာ်ဖျါထီၣ်ဝဲအံၤန့ၣ် မ်ကီၢ်လီၤ. အဃိသတးန့ၣ် ဖဲဝဲဒၣ်မုၣ်ဂဲၤဒိတဂၤ အတၢ်ဂ့ၢ်အတၢ်သံအဂ့ၢ်အကျိၤသ့ၣ်တဖၣ်စးထီၣ်ဟူးဂဲၤကဒါ ဃုသ့ၣ်ညါအဆၢကတီၢ်န့ၣ် အင်္ဂလန်ကီၢ် အပၢၤကီၢ်သ့ၣ်တဖၣ် အဝဲဒၣ်မၢဝဲဒၣ် ယိၤအပၢၤကီၢ်လၢ DSI กรมสอบสวนคดีพิเศษ ဃုန့ၢ်က့ၤအီၤပှၤတဂၤလၢအမံၤလၢ David တဂၤ ဒီးဖီၣ်ဆှၢန့ၢ်က့ၤအီၤလၢကီၢ်အ့ကလၢန့ၣ်လီၤ. တၢ်ပဲာ်ထံနီၤဖးန့ၣ် မ့ၢ်တၢ်လီၣ်ဖျါထီၣ်ဝဲဒၣ် အဲၣ်ဒိးဟ့ၣ်ဝဲဒၣ် ဒုးကွၢ်ဝဲဒၣ်ကီၢ်ကၠီၣ်တဲၣ်လၢမဲာ်ထံကလၤတဘ့ၣ်, ကီခဲဒိၣ်မးလီၤ. ပတထံၣ်အလီၢ်အကျဲ အတၢ်အိၣ်သးအမၤတၢ်ဒ်လဲၣ်တၢ် အကစၢ်ဟံၣ်စၢ်ဃီအိၣ်ဝဲဒၣ်လၢ အ့ကလၢဒုးမ့ၢ်နီၤ လၢ တၢ်လၢအကၠီၤစုၤယံၤဒီးခူဒီးဝ့ၢ် အဝဲသ့ၣ်အိၣ်ဝဲအဟံၣ်အဃီန့ၣ် ဒီးတၢ်ပိာ်မုၣ်တဂၤသံန့ၣ် ဘၣ်တၢ်လဲၤသမံသမိးကွၢ်ဝဲဒၣ်အဝၤန့ၣ် သမၢဝဲဒၣ် ထီဘိတဘိယူၢ်ဃီ တုၤမ့ၢ်တၢ်ဖီၣ်အီၤန့ၣ်န့ၣ် သမၢ ဘၣ်ဆၣ်သနာ်က့ ပၢၤကီၢ် ဃုသ့ၣ်ညါတၢ်လီၤတံၢ်လီၤဆဲးထံၣ်ဝဲဒၣ်လၢ အဝၤမ့ၢ်ပှၤလၢအဘၣ်ဃးဝဲဒၣ်ဒီးတၢ်သံတဘျီညါအံၤ ဒိၣ်ကတၢၢ်, ဒီးမ့ၢ်ပှၤမၤတၢ်ကမၣ် မ့ၢ်ပှၤမၤသံအမါ ကွဲးလီၤဝဲနီၤ, အဃိသတးန့ၣ် ကဘၣ်တၢ်စံၣ်ညီၣ်အီၤလၢတၢ်လီၢ်တၢ်ကျဲလၢ အင်္ဂရိတ်မး လၢအ့ကလၢဒၣ်အဝဲန့ၣ်လီၤ. အဝဲဒၣ်အံၤန့ၣ် ပာ်ဖျါထီၣ်ဝဲဒၣ်လၢ ဆၢကတီၢ်ဖဲတၢ်မၤသီထီၣ်က့ၤ မုၣ်ဂဲၤဒိတဂၤ အတၢ်သံအဂ့ၢ်အကျိၤန့ၣ် ဒီး ထံကီၢ်ကၢ်ဃၢၤန့ၣ် ခိးကွၢ်ဝဲဒၣ် အဘၣ်ယိၣ်ဝဲဒၣ်လၢတၢ်မ့ၢ်တၢ်တီန့ၣ် တမၤသးလီၤတံၢ်လီၤဆဲးဘၣ်အဃိသတးန့ၣ် ဒီး ကမ့ၢ်အသးသ့လၢတၢ်ဂ့ၢ်တခါထုးဖျါထီၣ်သး တၢ်အံၤဘၣ်ထွဲလိာ်သးအမျိုးအကပၤအါဒိၣ်မး တၢ်လၢထံရူၢ်ကီၢ်သဲးတခါအံၤန့ၣ် ပမ့ၢ်တဲန့ၣ် အလၢာ်တသ့ကတၢၢ်တသ့လၢၤဘၣ် ဒီပုၢ်ဝဲၢ်နီၤ, ဘၣ်ဃးလိာ်သး ဒီးထံဂၤကီၢ်ဂၤသ့ၣ်တဖၣ်, တၢ်တခါအံၤ คดี ယိၤကိးဝဲ คดี အဝဲကဲထီၣ်သးဖးယံာ်လံနီၤ, ဒီးဘၣ်တၢ်ဖီၣ်ဝဲဒၣ် David တဂၤဖဲ 23 သီ လၢကီၢ်ကၠီၣ်တဲၣ်ပူၤ, ကြၢးဘၣ်ဝဲဒၣ်လၢကဘၣ်တၢ်ဖီၣ်အီၤဖးယံာ်လံ သနာ်က့ခီဒုး ပကတဲမးပၢၤကီၢ်လၢ England အင်္ဂရိတ်တခီဒုး ဃုသ့ၣ်ညါတၢ်ဂ့ၢ်တၢ်မၤကွၢ်တလီၤတံၢ်လီၤဆဲးဒံးဘၣ် ပတဲတဘၣ်ဘၣ်နီၤ, တုၤလၢအလီၤတံၢ်လီၤဆဲးန့ၣ် အဝဲဆဲးကျိးဝဲဒၣ်ဒီးကီၢ်ကၠီၣ်တဲၣ်, ဒီးမၢဝဲလူၤဖီၣ်န့ၢ်က့ၤအီၤပိာ်ခွါတဂၤအံၤ အမံၤလၢ David ဒီးဆှၢကဒါက့ၤလၢ ကီၢ်အ့ကလၢဒ်သိးကက့ၤထီၣ်တၢ်မူးတၢ်ရၢ်ဒီးတူၢ်တၢ်ကမၣ်ဒီးအၢၣ်လီၤတၢ်လၢအမၤဝဲသ့ၣ်တဖၣ်လၢ အသမၢဝဲဒၣ်ထီဘိတဘိယူၢ်ဃီန့ၣ်လီၤ. တၢ်ပဲာ်ထံနီၤဖးအသီတခါန့ၣ် အကၢ်အံၤမး တမ့ၢ်လၢ ဆိကမိၣ်န့ၣ် အကမ့ၢ်လၢတၢ်ဘၣ်ဆၢဘၣ်တီၤက့နီၤ, တမ့ၢ်လၢတၢ်ဘၣ်ဆၢဘၣ်တီၤဘၣ်ဒီးသ့ဘၣ်မတၤဒ်လဲၣ်လၢ ကီၢ်အ့ကလၢအပၢၤကီၢ်န့ၣ် ဘၣ်မၢဝဲဒၣ်ကီၢ်ကၠီၣ်တဲၣ်ဖီၣ်ခါအံၤ ဒီးပာ်ဖျါထီၣ်လၢတၢ်ကစီၣ်လဲၣ် နီၢ်ကီၢ်ကၠၢ်န့ၣ် ဃုသ့ၣ်ညါဝဲလဲၤကိၢ်လံ, တၢ်အိၣ်သးအခံတခါဘၣ်မနုၤအိၣ်ဒီးအဖိဒံးဒီး ပှၤလၢအဘၣ်ဘူးဘၣ်တံၢ်ဒီးလၢဟံၣ်တဖျၢၣ်ပူၤ အိၣ်စ့ၢ်ကီး, ဒီးဘၣ်တၢ်ပာ်ဖျါထီၣ် ပတဲမးလၢဘၣ်ဆၢဘၣ်တီၤ မ့တမ့ၢ်ဘၣ် အမ့ၢ်ဝဲ တၢ်ဂ့ၢ်တခါလၢထံဂၤကီၢ်ဂၤအဲၣ်ဒိး ဒုးထံၣ်ဝဲဒၣ် ကီၢ်ကၠီၣ်တဲၣ်လၢအတၢ်ထ့သိးတုၤသိးဒီးတၢ်မ့ၢ်တၢ်တီန့ၣ် ကြၢးဘၣ်မ့ၢ်တၢ်ဒ်အံၤ, အနံၣ် 20 နာ်က့ တစဲးခံလၢတၢ်မ့ၢ်တၢ်တီ ကပာ်ဖျါထီၣ်သးဒီးကဟံးပှၤလၢအမၤတၢ်ကမၣ်သ့ၣ်တဖၣ်လဲၤဟ့ၣ်အီၤတၢ်ကမၣ်ဘၣ်, တစဲးခံဘၣ် အဲၣ်ဒိးပာ်ဖျါထီၣ်ဝဲဒ်န့ၣ်, ယဆိကမိၣ်ဒုး တၢ်ဘၣ်ထွဲဘၣ်ဃးဒုးကအိၣ်ဝဲဒၣ်တဘျုးကပၤ, ခဲအံၤဒီးပထံၣ်ကီၢ်ကၠီၣ်တဲၣ် ဘၣ်ဒိးဝဲဒၣ်တၢ်ဆီၣ်သနံးတဘျုးကပၤ, တရူးဆီၣ်သနံးကီၢ်ကၠီၣ်တဲၣ်, ဒီးကီၢ်အမဲရကၤစ့ၢ်ကီးဆီၣ်သနံးဝဲဒၣ်ကီၢ်ကၠီၣ်တဲၣ်, ကီၢ်ကၠီၣ်တဲၣ်ကဘၣ်ဒီဝဲအသးသ့သ့ဘၣ်ဘၣ်, ဒီးလီၤဆီဒၣ်တၢ်လၢတၢ်ထ့သိးတုၤသိးဒီးတၢ်မ့ၢ်တၢ်တီတခါအံၤ, မ့ၢ်တၢ်ဒိးစဲးလၢကီၢ်ကၠီၣ်တဲၣ်အဂီၢ်န့ၣ်လီၤ. ကတဲမၤပှဲၤန့ၣ်လီၤ ဒီပုၢ်ဝဲၢ်နီၤ, ကညီဖိသ့ၣ်တဖၣ်အိၣ်ဆူၣ်အိၣ်ချ့, လဲၤထီၣ်လဲၤထီ, အယွၤဆိၣ်ဂ့ၤ ကိးဒံကိးဂၤဒဲး, ဆူတၢ်မၤနၢၤဖီတၢၣ်ဆၢဂ့ၤသုလံ သးဒီဖျၢၣ်ညါပှဲၤဒီးတၢ်ယူးယီၣ်ပာ်ကဲအါတၢ်ဘျုး.